ကိးဂၤဒဲးဧါ, တနံၤညါအံၤန့ၣ် လါအ့ဖြ့ၣ်သီ 30 လံနီၤ, လါကလၢာ်လီၤ. တလါညါအံၤအိၣ်ဝဲဒၣ်သီ 30 လီၤမးနီၤ, အဝဲန့ၣ်လါမ့ၤကထီလီၤဒီးနီၤ, ဒီးအဝဲန့ၣ်မ့ၢ်ဝဲဒၣ် Friday နီၤ, မုၢ်ဖီၣ်ဖး ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးခဲအံၤန့ၣ်နီၤ တမ့ၢ်ဝဲဒၣ်ယကတဲဒၣ်တၢ်ကစီၣ်ဘၣ်, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်ကတိၤလၢနီၤ ပသိၣ်ဒူလၢအဝဲန့ၣ် ပသိၣ်ဒူမၤထူရၤသၢဂၤလၢအလီၤကွံာ်နီၤ, မဟါကအဟံၣ်ဖိဃီဖိတနီၤလၢယကတိၤသကိးဘၣ်တၢ်ဒီးအီၤနီၤ, ဒီးအဝဲသ့ၣ်အဲၣ်ဒိးလၢကဒုးသ့ၣ်ညါဝဲဒၣ်နီၤ, ဒီပုၢ်ဝဲၢ်ကိးဂၤဒဲးလၢသူၣ်အိၣ်သးအိၣ်ဒီးဟ့ၣ်ဝဲဒၣ်တၢ်မၤဘူၣ်သ့ၣ်တဖၣ်နီၤ, စံးဘျုးဘၣ်သုကိးဂၤဒဲး ဘၣ်ဃးဝဲဒၣ်လၢနီၤ သုတၢ်သးအိၣ်နီၤ, ဒီးသုတၢ်ကွၢ်ထွဲလိာ်သးကဒဲကဒဲဝဲအံၤနီၤ, အဝဲန့ၣ် အဝဲ ဟံၣ်ဖိဃီဖိအနီၢ်ကစၢ်ဒၣ်ဝဲအဲၣ်ဒိးစံးဘျုးဆိဝဲဒၣ်နီၤ, ပဝဲနီၤ ကိးဂၤဒဲးလၢအဆၢထၢၣ်သကိးဒီးအဝဲသ့ၣ်နီၤ လၢတၢ်သးခုဒ်အံၤအဆၢကတီၢ်နီၤ, ဒီးအဝဲန့ၣ်တခါ, ဒီးဆူညါတခါန့ၣ်နီၤ, အဝဲန့ၣ် မ့ၢ်တခါအံၤန့ၣ် တမ့ၢ်ဝဲဒၣ်ပတဲဝဲဒၣ်ပှၤတဂၤတဂၤဘၣ်နီၤ, အဃိသတးန့ၣ် ယတအဲၣ်ဒိးလၢသုတပာ်လၢ personal နီတဂၤတဂ့ၤနီၤ, အဲၣ်ဒိးစံးတၢ်န့ၣ်နီၤ ပကဘၣ်နီၤ မၤလိန့ၢ်တၢ်ကဒဲကဒဲလိာ်သးလၢတဂၤဒီးတဂၤအအိၣ် ဒီးအဝဲအဲၣ်ဒိးဒုးသ့ၣ်ညါဘၣ်ဃးဝဲဒၣ်လၢနီၤ အပူၤကွံာ်တသီဒၣ်ဝဲန့ၣ်နီၤ, ဘၣ်ဃးလၢပရှဲဝဲဒၣ်တၢ်ဂီၤသ့ၣ်တဖၣ်မ့ၢ်ဂ့ၤ, video သ့ၣ်တဖၣ်မ့ၢ်ဂ့ၤနီၤ, ဒီးဟံၣ်ဖိဃီဖိအနီၢ်ကစၢ်ဒၣ်ဝဲမ့ၢ်ဂ့ၤနီၤ, ဒုးသ့ၣ်ညါက့ၤတၢ်သ့ၣ်အအိၣ်နီၤ, ဒီးတၢ်လၢအတကဲဘျုးဝဲဒၣ်တမံၤလၢဘၣ်ဃး social media န့ၣ်နီၤ, တၢ်နၢ်ပၢၢ်ကမၤလိသးကဲထီၣ်ဝဲဒၣ်ညီဒိၣ်မးနီၤ, ဒီးပမၤလိဝဲဒၣ်တၢ်လၢ ကၠိလၢဘၣ်ဃးဝဲဒၣ်မူခိၣ်ဝဲၤကွာ်အဂ့ၢ်စ့ၢ်ကီးနီၤ, အဝဲန့ၣ်မ့ၢ်တၢ်တမံၤဃီလီၤ. အဝဲတဲဒၣ်လၢ ပမၤတၢ်လၢ social media န့ၣ် ကဲဘျုးဝဲဒၣ်အါမးနီၤ, ပှၤဆါတၢ်ပှ့ၤတၢ်သ့ၣ်တဖၣ်လီၤတၢ်ကစီၣ်ချ့မး, ဒီးတမံၤလၢအတကဲဘျုးန့ၣ်နီၤ, တၢ်နၢ်ပၢၢ်ကမၤကဲထီၣ်ဝဲဒၣ်ချ့မးနီၤ, အဃိသတးန့ၣ် တဘျီတခီၣ်န့ၣ်နီၤ ပတၢ်ပာ်သးတမံၤ ဒီးပထံၣ်တမံၤ ဒီးပှၤတဲတမံၤ ဒီးပဆိကမိၣ်တမံၤ လၢတၢ်န့ၣ်အဃိသတးန့ၣ် နၢ်ပၢၢ်ကမၤလိသးကဲထီၣ်ဒီးအဝဲန့ၣ် တၢ်သူၣ်ကမုာ်သးကမုာ်ကဲထီၣ်ဝဲဒၣ်အအိၣ်နီၤ, အဃိသတးန့ၣ်နီၤ ပဝဲဒိးဒုးသ့ၣ်ညါဝဲဒၣ်နီၤ, ဘၣ်ဃးဝဲဒၣ်လၢနီၤ သိၣ်ဒူလၢပအဲၣ်ဒိးဟ့ၣ်လၤဟ့ၣ်ကပီၤန့ၣ်နီၤ, တမ့ၢ်လၢဟံၣ်ဖိဃီဖိတအဲၣ်ဝဲဒၣ်လၢပတဲ ပရှဲ ပရှဲဝဲဒၣ်အဝဲသ့ၣ်အဂ့ၢ်အကျိၤဘၣ်နီၤ, တအဲၣ်ဝဲဒၣ်လၢတမ့ၢ်လၢတအဲၣ်ဝဲဒၣ်လၢပရှဲအဂီၤသ့ၣ်ဘၣ်နီၤ, ဘၣ်ဆၣ်ဒီးနီၤ ဒ်နီၤ ပသ့ၣ်ညါကိးဂၤဒဲးအသိးလီၤ. တၢခံသၢတၢ်ကဲထီၣ်န့ၣ်နီၤ, တၢတမံၤန့ၣ်နီၤ တၢ်ဂ့ၢ်တၢ်ကျိၤခဲလၢာ်န့ၣ်နီၤ ပတသ့ၣ်ညါလီၤတံၢ်လီၤဆဲးဘၣ်န့ၣ်မ့ၢ်ဧါနီၤ, တၢ်ကဲထီၣ်သးတၢ်ဂ့ၢ်တၢ်ကျိၤသ့ၣ် ပတသ့ၣ်ညါလီၤတံၢ်လီၤဆဲးဒံးဘၣ်ဒီး ကိၢ်ကိၢ်လၢၤလၢၤဘျီဒ်န့ၣ် မ့ၢ်နီၤ ပဘၣ်သးဒုးသ့ၣ်ညါတၢ်ကစီၣ်ကိၢ်ကိၢ်လၢၤလၢၤမ့ၢ်နီၤ, ဒီးနၤရှဲယၤရှဲဒီးတဘျီတခီၣ် တၢ်ကန့ၣ်အကျါန့ၣ် အကမူးကမၣ်န့ၣ် ပၣ်ဃုာ်လီၤမ့ၢ်ဧါနီၤ, ပၣ်ဃုာ်နီၤ, အဃိသတးန့ၣ် တၢ်လၢပတကြၢးရှဲနီၤ, စံးတၢ်န့ၣ် တတဲပှၤဂုၤပှၤဂၤဘၣ်နီၤ, ပဝဲကိးဂၤဒဲးလီၤမ့ၢ်နီၤ, တၢ်လၢပတကြၢးရှဲန့ၣ် ပသ့ၣ်ပရှဲဃုာ်အိၣ်နီၤ, ဘၣ်ဆၣ်ဒီးတမ့ၢ်ဝဲဒၣ်လၢပအဲၣ်ဒိးမၤဘၣ်ဒိ ဟံၣ်ဖိဃီဖိဝဲဒီးပရှဲဘၣ်, ဘၣ်ဆၣ်ဒီးကဲထီၣ်ဝဲဒၣ်ဒ်န့ၣ်သ့မ့ၢ်နီၤ, အဃိသတးန့ၣ် ဟံၣ်ဖိဃီဖိဒၣ်ဝဲဒုးသ့ၣ်ညါဝဲနီၤ, တမ့ၢ်လၢအဝဲသ့ၣ်တအဲၣ်ဒိးဝဲဒၣ်လၢပှၤကရှဲဘၣ်, ဘၣ်ဆၣ်ဒီးနီၤ ပကဘၣ်မၤလီၤတံၢ်လီၤဆဲးဝဲဒၣ်နီၤ, တၢ်လၢပကြၢးရှဲ တၢ်လၢတကြၢးရှဲနီၤ, ဘၣ်မနုၤဃိလဲၣ် ပဘၣ်ကွၢ်တၢ်ခံခီယာ်ပၤနီၤ, ပမ့ၢ်ဘၣ်တဲန့ၣ် ပအိၣ်လၢကီၢ်အမဲရကၤဒီး Australia, Norway, Sweden, Canada န့ၣ် တၢ်သဘျ့အိၣ်ဒီးပရှဲတၢ်န့ၣ် တၢ်ကီတၢ်ခဲတဘၣ်ပှၤဘၣ်, ဘၣ်ဆၣ်ဒီးဟံၣ်ဖိဃီဖိလၢဖဲန့ၣ်န့ၣ် အဝဲသ့ၣ်အိၣ်လၢတၢ်မဲာ်ညါပှၤတမဲာ်ဒီး အဝဲန့ၣ်ပှၤမၤအၢမၤသီတၢ်သ့ၣ်တဖၣ်အဃိသတးန့ၣ် ပကဘၣ်ဆိကမိၣ်ဝဲဒၣ်ခံခီယာ်ပၤနီၤ, အဃိသတးန့ၣ် လၢကဲထီၣ်တၢ်ကဲထီၣ်သးခီၣ်ထံးသီသီခါစ့ၢ်ကီးနီၤ, အနီၢ်ကီၢ်န့ၣ်နီၤ ယထံၣ်နီၤ ပှၤရှဲန့ၢ်အကျီခီန့ၣ် ယထံၣ်တၢ်ကဲထီၣ်န့ၣ် ယတရှဲဘျီဃီဘၣ်, ယလူၤဃုသ့ၣ်ညါနီၤ အသးနံၣ်သ့ၣ်အမံၤသ့ၣ်ခဲလၢာ်ခဲဆ့နီၤ, မ့ၢ်ဝံၤန့ၣ်နီၤ တၢ်လၢပတကြၢးရှဲသ့ၣ်န့ၣ် ပတရှဲဘၣ်ဒ်န့ၣ်မ့ၢ်နီၤ, ဘၣ်မနုၤဃိလဲၣ် ပကဘၣ်ကွၢ်တၢ်ခံခီယာ်ပၤဒ်သိးတဲမုၢ်ကလီနီၤ, ဒီးဆူမဲာ်ညါတမံၤန့ၣ်နီၤ ပသုးဒိဟံၣ်ဖိဃီဖိဒၣ်ဝဲ အဲၣ်ဒိးဟ့ၣ်ကူၣ်ဟ့ၣ်ဖးစ့ၢ်ကီးနီၤ, ဒီးဒ်န့ၣ်အသိးသးပှၢ်တနီၤ ခိၣ်နၢ်တနီၤဟ့ၣ်ကူၣ်ဟ့ၣ်ဖးစ့ၢ်ကီးနီၤ, ပဝဲသ့ၣ်တဖၣ်လၢနီၤ ပမၤတၢ်လၢပရှဲစၢၤတၢ်ကစီၣ် ပရၤလီၤစၢၤတၢ်ကစီၣ်န့ၣ် မ့ၢ်တၢ်ဂ့ၤလီၤနီၤ, ဘၣ်ဆၣ်ဒီးဘျီခီ language နီၤ ကျိာ်လၢပသူန့ၣ် ပကဘၣ်ဝဲန့ၣ် ပလီၢ်သးမ့ၢ်နီၤ, အဒိဒ်သိး တမ့ၢ်ပှၤဂၤဘၣ်ယၤစ့ၢ်ကီးနီၤ ယသူကမၤတၢ်ကတိၤသ့အိၣ်နီၤ, ဒ်သိးအဝဲန့ၣ် ပတဲဒၣ်နီၤ KNLA နီၤ လဲၤထီၣ်ဒုးဝဲဒၣ်ပယီၤတၢ်လီၢ်နီၤ ဒီးမၤနၢၤဝဲ, သုကနၣ်မၤတၢ်ဒ်လဲၣ်, တၢ်လီၢ်ဝဲန့ၣ် ဘၣ်သ့ၣ်သ့ၣ်သုတပာ်သူၣ်ပာ်သးဘၣ်, ဘၣ်ဆၣ်ဒီးတၢ်လီၢ်ဝဲန့ၣ် တမ့ၢ်ဒၣ်ပယီၤတၢ်လီၢ်ဘၣ်, မ့ၢ်ဝဲဒၣ်ပှၤကညီတၢ်လီၢ်လၢ ပယီၤသုးလဲၤအိၣ်ဝဲဒၣ်န့ၢ်ဆူၣ်မ့ၢ်နီၤ, အဃိသတးန့ၣ်နီၤ အဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒၣ်နီၤ တၢ်ကတိၤလၢပသူဝဲဒၣ်လၢပရၤလီၤဝဲဒၣ်တၢ်ကစီၣ်န့ၣ် မ့ၢ်တၢ်လၢအတယၢၤအိၣ်အဃိသတးန့ၣ် ပကဘၣ် သူဝဲဒၣ်တၢ်ကတိၤဘၣ်ဘၣ်မ့ၢ်နီၤ. ဒီးအဂၤတမံၤန့ၣ် ပအဲၣ်ဒိးမၤလီၤတံၢ်စ့ၢ်ကီးလၢပဝဲပှၤကညီသ့ၣ်တဖၣ် ပတမ့ၢ်ဝဲဒၣ်ပှၤလၢအဲၣ်တၢ်ဒုးတၢ်ယၤဒီး ဖီၣ်ဒုးဒီးမၤသအုးသပှီၤတၢ်ဒ်န့ၣ်ဘၣ်နီၤ. မ့ၢ်ဒၣ်ပဒီသဒၢလီၤက့ၤ ပကစၢ်ထံဖိကီၢ်ဖိဒီးဟီၣ်ကဝီၤလီၢ် ဟီၣ်ခိၣ်မ့ၢ်နီၤ, ပတၢ်လီၢ်တၢ်ကျဲဒီးပထံဖိကီၢ်ဖိအဃိသတးန့ၣ်နီၤ, ပှၤလၢအဟဲနုာ်လီၤအိၣ်န့ၢ်ဆူၣ်လၢပတၢ်လီၢ်ဒီးနီၤ ပဆီၣ်ဖျိကွံာ်က့ၤအီၤလီၤမ့ၢ်နီၤ. တမ့ၢ်ဝဲဒၣ်လၢပလဲၤဒုးပယီၤတၢ်လီၢ်ဘၣ်, ပဟဲအိၣ်ဆူၣ်လၢပတၢ်လီၢ်ဒီး ပဆီၣ်ဖျိကွံာ်အီၤနီၤ. အဃိသတးန့ၣ် ဘၣ်ဃးဝဲဒၣ်လၢ language ကျိာ်လၢပသူဝဲဒၣ်လၢပကတိၤတၢ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါနီၤ. ဒီးအဝဲန့ၣ် အါစုအါဘျီန့ၣ်မ့ၢ်နီၤ လၢ social media န့ၣ် တၢ်နၢ်ပၢၢ်ကမၤလိာ်သးကဲထီၣ်ညီမ့ၢ်နီၤ. ဘၣ်ဆၣ်ဒီး ယဆိကမိၣ်ထံထံဝဲဒၣ်မ့ၢ်နီၤ ပတၢ်မၤဝဲအံၤန့ၣ်နီၤ မ့မ့ၢ်လၢသုဂီၢ်ဒုးတသ့ၣ်ညါဘၣ်, မ့မ့ၢ်ယၤန့ၣ်နီၤ အဝဲန့ၣ် မ့ၢ်ဒၣ်ဆိကတၢၢ်တဘျီလၢယစးထီၣ်ပတဲတၢ်လဲၣ် ပာ်ဖျါထီၣ်ယသးလၢ ပတဲတၢ်လဲၣ် ပှၤကလုာ်အဂီၢ်နီၤ, ယတတဲလၢယမၤတၢ်ဘၣ်, ယတမၤတၢ်ဒိၣ်ဒိၣ်မုၢ်မုၢ်နီတမံၤဘၣ်အဃိန့ၣ် မ့ၢ်တဲလၢယမၤတၢ်ပှၤကလုာ်အဂီၢ်န့ၣ်လီၤ. မ့ၢ်စ့ၢ်အဃိသတးန့ၣ် ယအဲၣ်ဒိးစံးန့ၣ် ပာ်ဖျါထီၣ်သးလီၤမ့ၢ်နီၤ, အဃုမၤသကိးတၢ်လီၤမ့ၢ်နီၤ. အဃိသတးန့ၣ် ကျဲဝဲအံၤန့ၣ် လၢယဂီၢ်န့ၣ်မ့ၢ်ဒၣ်ခီၣ်ထံးဒ်လီၤနီၤ, ခီၣ်ထံးလီၤဒီးသုမ့ၢ်ကွၢ်ဝဲဒၣ်နီၤ ခိၣ်နၢ်လၢအမၤဝဲဒၣ်တၢ်ပၢၢ်ဆၢန့ၣ်နီၤ တမၤဝဲဒၣ်တဖုတဝးဘၣ်. ခိၣ်နၢ်လၢအမၤတၢ်လၢပှၤကလုာ်အဂီၢ်န့ၣ် တမၤဝဲဒၣ်တကုာ်တကျီဘၣ်. ခိၣ်နၢ်လၢအလီၤတံၢ်န့ၣ် မၤဝဲဒၣ်တုၤလၢအသးသမူလၢာ်တစုနီၤ. အဃိသတးန့ၣ် လၢပမၤတၢ်အပူၤန့ၣ်နီၤ တၢ်ဘၣ်ဂံာ်ဂူာ်ကအိၣ်, တၢ်နၢ်ပၢၢ်ကမၤလိာ်သးကအိၣ်, ဘၣ်ဆၣ်ဒီး ပကဘၣ်ဝဲန့ၣ် ဒိကနၣ်လိာ်သးကလုာ်, ပကဘၣ်ဘှီလိာ်သး, ပကဘၣ်တူၢ်လိာ်ဝဲဒၣ်ပှၤဘှီပှၤ, ဒီးဒ်န့ၣ် ပကဘၣ်ဆီၣ်လီၤစ့ၢ်ကီးပသးလၢအလီၢ်မ့ၢ်အိၣ်နီၤ, ပမ့ၢ်ကြၢးဃ့ကညးန့ၣ် ဃ့ကညးစ့ၢ်ကီးနီၤ. အဃိသတးန့ၣ် ယဃ့ကညးဟံၣ်ဖိဃီဖိသ့ၣ်တဖၣ်လၢပဝဲပှၤလၢအ share media ကိးဂၤဒဲးအဂီၢ်မ့ၢ်နီၤ, ဘၣ်မနုၤဃိလဲၣ်, လၢတၢ်တပာ်သးအပူၤန့ၣ် ဘၣ်သ့ၣ်သ့ၣ်ပမၤတၢ်လၢအဘၣ်ဒိဘၣ်ထံးအဝဲသ့ၣ်ကဲထီၣ်ကအိၣ်သ့မ့ၢ်နီၤ, တမ့ၢ်လၢအဝဲသ့ၣ်တဲဒၣ်လၢပမၤဘၣ်, ဘၣ်ဆၣ်ဒီးယအဲၣ်ဒိးတဲလီၤမ့ၢ်နီၤ, တၢ်လၢတကူၣ်သူၣ်ပာ်သးကဲထီၣ်ကအိၣ်ဒီး ပဘၣ်ဃ့ကညး ဒီးပကဘၣ်ပျၢ်လိာ်သးတၢ်ကမၣ်ဒီး ပကဘၣ်ဆဲးလဲၤဆူညါမ့ၢ်နီၤ, ဟ့ၣ်ဝဲဒၣ်တၢ်ဒိတမံၤနီၤ, ပတဲဝဲဒၣ် တၢ်လၢပှၤကညီသ့ၣ်တဖၣ်န့ၣ်နီၤ တစိၤတစိၤန့ၣ်နီၤ အဝဲသ့ၣ် တၢ်အိၣ်မူန့ၣ် ဆီတလဲလဲၤထီၣ်လဲၤထီၣ်လၢမနုၤဃိလဲၣ်နီၤ, တဲဒၣ် နမ့ၢ်ကွၢ်ဝဲဒၣ်ခိၣ်နီၤ, ခိၣ်န့ၣ်နီၤ စးထီၣ်လၢဟီၣ်ခိၣ်အိၣ်ထီၣ်အခီၣ်ထံးလံၤလံၤတုၤလၢခဲ အဝဲသ့ၣ်တ့ဝဲဒၣ် အဝဲန့ၣ်အသွံၣ်န့ၣ် မ့ၢ်တၢ်တမံၤဃီလီၤ တဆီတလဲနီတဘျီဘၣ်နီၤ, ထိၣ်တ့အသွံၣ်န့ၣ် ထိၣ်တ့အသွံၣ်လၢ နီၢ်က့ အဝဲန့ၣ် နီၢ်ဃ့အမနုၤမတၤသ့ၣ်န့ၣ်နီၤ လၢဟီၣ်ခိၣ်ကဲထီၣ်လီၤ အခီၣ်ထံးလံၤလံၤတုၤလၢခဲအံၤလီၤ, ဒီးထိၣ်တအ့ၣ်လိာ်ဝးလိာ်သးဘၣ်မ့ၢ်ဧါ, ဘၣ်ဆၣ်ဒီးပဝဲပကဲပှၤဟီၣ်ခိၣ်ဖိန့ၣ် ပအ့ၣ်လိာ်ဝးလိာ်သး ပတဲအါလိာ်သး, ဒီး တၢ်တဲအါအိၣ်ဘၣ်မနုၤဃိလဲၣ်, တၢ်တဲအါမ့ၢ်အိၣ် မ့ၢ်အိၣ်မးန့ၣ်နီၤ ကဲဒၣ်စံးတၢ်န့ၣ်နီၤ ပှၤအဲၣ်ဒိးလၢတၢ်ဂ့ၤထီၣ်မ့ၢ်အိၣ်မးန့ၣ် ပှၤကတဲဝဲလီၤနီၤ, ဒီးလၢတၢ်ဒ်အဖီခိၣ် ပမ့ၢ်တူၢ်လိာ် ပမ့ၢ်မၤဂ့ၤအီၤဒ်န့ၣ် လဲၤထီၣ်လဲၤထီၣ်, အဃိသတးန့ၣ် ပှၤဟီၣ်ခိၣ်ဖိသ့ၣ်တၢ်တဲအါအိၣ်အဃိန့ၣ် နမ့ၢ်ကွၢ်ဟီၣ်ခိၣ်တစိၤတစိၤန့ၣ်နီၤ လၢခီၣ်ထံးန့ၣ် ပှၤအိၣ်ဝဲဒၣ်လၢလၢၢ်ပူၤလ့ပူၤနီၤ, ဒီးလၢခံန့ၣ် ပှၤအိၣ်လၢဟံၣ်ဃီဒီးပှၤတ့ဝဲဒၣ်လၢသ့ၣ်သ့ၣ်ဝးသ့ၣ်, ဒီးခဲအံၤန့ၣ် ပှၤတ့ဝဲဒၣ်ဟံၣ်ဃီသ့ၣ်မတၤသ့ၣ် လၢတၢ်ဖးထီသ့ၣ်မတၤသ့ၣ်, ဒီးဆူညါန့ၣ် ပှၤကလဲၤထီၣ်ကဒီးလၢလါပူၤမုၢ်ပူၤအမနုၤမတၤ, အဃိသတးန့ၣ်မ့ၢ်နီၤ အဲၣ်ဒိးပာ်ဖျါစံးတၢ်နီၤ, တၢ်တဲအါန့ၣ်ထီဘိကအိၣ်လီၤ, ဒီးတၢ်လၢတၢ်တဲအါန့ၣ်မ့ၢ်တၢ်လၢအဂ့ၤလီၤ, ဒီးပှၤမ့ၢ်တဲ နၤမ့ၢ်တဲ ယၤမ့ၢ်တဲမးန့ၣ် ပထံၣ်တၢ်လီၤဆီကအါ, ဒီးပကဟံးန့ၢ်တၢ်လၢအဂ့ၤ ဘီဘၣ် ဒီးလဲၤထီၣ်လဲၤထီၣ်ဆူညါမ့ၢ်နီၤ, အဃိသတးန့ၣ် ယအဲၣ်ဒိးအဝဲန့ၣ် ဟ့ၣ်ခီဟ့ၣ်နီၤဝဲဒၣ်ဟံၣ်ဖိဃီဖိ အတၢ်ကတိၤလီၤမ့ၢ်နီၤ, ဟ့ၣ်ခီဟ့ၣ်နီၤဝဲဒၣ်တၢ်ကတိၤ ဒီးအဝဲန့ၣ် ခံခီယၢ်ဘးဒီးဝဲပမ့ၢ်ဒၣ် ပှၤကညီဒ်သိးသိးဒီး ပတၢ်ပာ်သးန့ၣ်ဒ်သိးသိးလီၤမ့ၢ်နီၤ, ပတၢ်ပာ်သးန့ၣ်တ ပသူၣ်ဒူလီၤဝဲန့ၣ် ပသးအုးကိးဂၤဒဲး ပသးအုးဃုာ်ဒီးဟံၣ်ဖိဃီဖိ, ခံ ပအဲၣ်ဒိးမၤစၢၤဟံၣ်ဖိဃီဖိတသ့ဖဲအသ့နီၤ, ဒီးလၢတၢ်သ့အိၣ်ဒီးပှၤ, ဒီးသၢ ပအဲၣ်ဒိးစဲးဖီၣ်လိာ်သးစုဒီးဟံၣ်ဖိဃီဖိနီၤ, ဒီးအဝဲသ့ၣ်စ့ၢ်ကီးအတၢ်ထံၣ်မ့ၢ်ဒၣ်ဒ်န့ၣ်လီၤနီၤ, အဃိသတးန့ၣ်နီၤ မ့ၢ်ဝဲဒၣ်လၢအဝဲန့ၣ်တၢ်စိာ်ခီဝဲဒၣ်အဝဲသ့ၣ် အ message စုအဝဲန့ၣ် ပှၤဒိကနၣ်တၢ်ဖိအအိၣ်လီၤမ့ၢ်နီၤ, တၢ်ဘျုးကိးဂၤဒဲးနီၤ, သုတၢ်သံကွၢ်အိၣ်ဧါ. ယၤန့ၣ်ယၤ ယစ့တဂ့ၤဘၣ်တခါမး ယအၢၣ်လီၤလီၤ ယသးချ့မး ယသးချ့တမံၤနီၤ, အဃိသတးန့ၣ် ယမၤလိန့ၢ်တၢ်လၢနီၤ အဝဲန့ၣ် ယသးမ့ၢ်ချ့န့ၣ် ယတဲအါချ့နီၤ, ယတဲအါချ့ဘျီဒ်န့ၣ် ယတၢ်ကမၣ်အိၣ်ဘၣ်စ့ၢ်ကီးနီၤ, န့ၣ်ယထီၣ်ဝဲဒၣ် university ခါန့ၣ်နီၤ ယဘၣ်လဲၤကတိၤလၢကမျၢၢ်အမဲာ်ညါနီၤ, တဘျီလၢယဒိးန့ၢ်ဘၣ် scholarship နီၤ, ဘျီန့ၣ် ယကသါန့ၣ်ယၤနီၤ ယကဲသးဒ်သိးယ nervous မ့ၢ်နီၤ, ယကသါန့ၣ်ချ့ညါဘျီဒ်န့ၣ်နီၤ, သရၣ်မုၣ်တဂၤန့ၣ်တဲယၤမ့ၢ်နီၤ, ကသါကယီကယီ ကသါနုာ်ကသါရီၤ ဆိကမိၣ်ဒၣ် မ့မ့ၢ်ကသါကယီကယီန့ၣ် ဆိကမိၣ်တၢ်ရှဲမ့ၢ်နီၤ, လၢခံန့ၣ် ပမ့ၢ်ဆိကမိၣ်ဒၣ်တရှဲလၢၤဘၣ် ပမ့ၢ်ပှံၢ်တၢ်န့ၣ် ကသါ breathe နီၤ ကျိၤဝဲတဲဒၣ်. Okay, နၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးနီၤ, လၢအဝဲန့ၣ် သုဒိကနၣ်ဒၣ်တၢ်ကစီၣ် ဒီးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ thumbs up နီၤ, ကလၢဒီးသု comment ဒီး subscribe စ့ၢ်ကီးဒၣ် channel ဒီးပကထၢဒံးဝဲဒၣ်တိၢ်မၤဘူၣ်န့ၣ် တုၤဝဲဒၣ်လၢလီၤထီၣ် 7 သီဘၣ်ဃးဝဲဒၣ်လၢ ဂ့ၢ်ဂီၢ်အူလၢသိးဒိအဂီၢ်ဝဲအံၤ အဃိသတးန့ၣ် သုဝဲလၢမ့ၢ်အဲၣ်ဒိးမၤဘူၣ်ဒီးတနၢ်ဟူဒံးဘၣ်သ့ၣ်တဖၣ် သုဆဲးမၤဘူၣ်သုမ့ၢ်နီၤ, တၢ်ဘျုးကိးဂၤဒဲး. Bye, နၤလၢအဂ့ၤကိးဂၤဒဲး.